Hello ကိးဂၤဒဲးနီၤ, တနံၤညါန့ၣ်လီၤနီၤ. ဒီးယတဲလီၤပာ်လၢယက live ဝဲဒၣ်လၢ 10 PM မ့ၢ်နီၤ, လၢအဝဲ Minnesota တၢ်ဆၢကတီၢ်လၢနၣ်ရံၣ် 10 နီၤ. ဘၣ်ဆၣ်ဒီးဒ်ညီနုၢ်အသိးလီၤ, အဝဲ မုၢ်နၤဒ်ယအိၣ်ထီၣ်န့ၣ် ယ internet န့ၣ် ဒ့တဂ့ၤထီၣ်အဃိသတးန့ၣ်နီၤ, ယစးထီၣ်ဆိတစဲး ဒီးခဲခဲအံၤန့ၣ်နီၤ, တၢ်ကစီၣ်လၢယကတဲပျးသုန့ၣ် ကမ့ၢ်ဒၣ်တၢ်ကစီၣ်အကလုာ်ကလုာ်ဘၣ်ဃးဝဲဒၣ်လၢ တနံၤညါအံၤန့ၣ် အမဲရကၤတၢ်ကစီၣ် ဒီးယကစးထီၣ်ဆိဝဲဒၣ်လၢနီၤ, တနံၤညါအံၤန့ၣ်နီၤ, အဝဲန့ၣ်ကီၢ်ခိၣ် Donald Trump ဒၣ်ဝဲနီၤ, ဒိ ကီၢ်ခိၣ် Donald Trump ဒၣ်ဝဲဘိးဘၣ်ရၤလီၤဝဲဒၣ်နီၤ, တနံၤညါအံၤ လၢအဝဲကစးထီၣ်က့ၤဝဲဒၣ် campaign နီၤ. ဘၣ်မနုၤဃိလဲၣ် အဝဲကနုာ်လီၤက့ၤဝဲဒၣ်တၢ်ဃုထၢခံဝီတဝီလၢ 2020 ဝဲအံၤ, ဒီးအဝဲ campaign ဝဲ စးထီၣ်လၢအဝဲန့ၣ် 2019 နီၤ, နံၣ်ဘူးလၢာ်လံၤလံၤ အဝဲစးထီၣ် campaign ဝဲလၢအကဒိဃုထၢအသးခံဘျီဘျီနီၤ. ဘၣ်ဆၣ်ဒီးခီဖျိလၢ COVID-19 တၢ်ဆါလီၤဒီး အဝဲ rally မ့ၢ်နီၤ, rally န့ၣ် ကဲဒၣ်ဒ်သိး ကိးဖှိၣ်ရိဖှိၣ်ဝဲဒၣ်ဒ်သိးအဝဲန့ၣ် ပှၤလၢအ support အီၤတဖၣ်န့ၣ်မ့ၢ်နီၤ, တညီဘၣ်ခီဖျိလၢ COVID-19 အဃိန့ၣ်နီၤ, အဝဲပတုာ်ဃာ်ဝဲ, ဒီးခဲအံၤဝဲန့ၣ်နီၤ, အဝဲကလီၤဂ့ၤစည်းရုံးရေးအသီတဘျီ ဒီးအဝဲကလဲၤဝဲဒၣ်လၢ state တဘ့ၣ်တဘ့ၣ်ဒီး အဝဲန့ၣ်ကလီၤ campaign ဝဲဒၣ်နီၤ. အဃိသတးန့ၣ်နီၤ, တဲဝဲဒၣ်လၢ next Friday နီၤ, ခဲကသနွံမုၢ်ယဲၢ်နံၤန့ၣ်နီၤ, ကီၢ်ခိၣ် Donald Trump ကလဲၤဝဲဒၣ်လၢ Oklahoma မ့ၢ်နီၤ, Oklahoma. အဃိသတးန့ၣ် ပှၤလၢအအိၣ်လၢ Oklahoma တဖၣ်နီၤ, အဝဲန့ၣ် သုမ့ၢ်အဲၣ်ဒိး အဝဲန့ၣ် လဲၤပာ်ဖျါထီၣ်သးလၢကီၢ်ခိၣ် Donald Trump အ rally, သုမ့ၢ်ကဲဝဲဒၣ်အဝဲအ supporter ဒီးသုလဲၤသ့မ့ၢ်နီၤ. အဝဲန့ၣ် ကဟဲဝဲဒၣ်လၢဝ့ၢ်မနုၤမနုၤအီၤဒ်တတဲဘၣ်နာ်က့ ကဟဲလီၤဝဲဒၣ်လၢ Oklahoma နီၤ. ဒီးတဲဝဲဒၣ်လၢအဝဲန့ၣ် 2016 အပူၤန့ၣ်နီၤ, လၢအဝဲန့ၣ် campaign ဝဲဒၣ်လၢ ကကဲထီၣ်ကီၢ်ခိၣ်တၢတဘျီအဆၢကတီၢ်န့ၣ်နီၤ, Oklahoma န့ၣ် ကဲဒၣ် state တဘ့ၣ်လၢအ support ဝဲဒၣ်ကီၢ်ခိၣ် Donald Trump မ့ၢ်နီၤ. အဃိသတးန့ၣ် အဝဲကလဲၤလီၤလၢ Oklahoma တကးဒံးဘၣ်နီၤ, ကလဲၤစ့ၢ်ကီးဝဲဒၣ်လၢ state အဃၣ်ဃၢၤလၢအပူၤကွံာ်န့ၣ်လၢအဒိးန့ၢ်ဘၣ်ဒၣ်တၢ်ဖးအါတဖၣ်မ့ၢ်နီၤ, လၢအမ့ၢ်ဒၣ် Florida, Arizona, North Carolina ဒီး state ဒ်န့ၣ်တဖၣ်မ့ၢ်နီၤ. ဒီးမ့မ့ၢ်ဒၣ်လၢ North Carolina အီၤဒ်န့ၣ်နီၤ, North Carolina အဝဲန့ၣ် အ governor အီၤဒ်န့ၣ် ကဲဝဲဒၣ် Democrat မ့ၢ်နီၤ. အဃိသတးန့ၣ် အတဆီၣ်ထွဲဝဲဒၣ်လၢ အတဆီၣ်ထွဲဒၣ်ဒိၣ်ဒိၣ်လၢအဝဲန့ၣ် ကီၢ်ခိၣ် Donald Trump ကဟဲလီၤအဝဲန့ၣ် စည်းရုံးရေးလၢအဝဲအ state ဘၣ်နီၤ. နာ်က့သ့ၣ်အီၤ ကီၢ်ခိၣ် Donald Trump ဒ်ကလဲၤလီၤမ့ၢ်နီၤ. အဃိသတးန့ၣ် အဝဲတဲဒၣ်လၢခဲခဲအံၤန့ၣ်နီၤ ပှၤဆန္ဒပြဒီဒူၣ်ဒီထၢန့ၣ်ဒီး အဝဲနာ်က့ ကလဲၤလီၤစည်းရုံးရေးဒီး ပှၤကဟဲပာ်ဖျါထီၣ်သးအါဂီၢ်ဂီၢ်လၢအ rally ကန့ၣ်သ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ တဲဝဲန့ၣ်န့ၣ်. ဒီးတဲဝဲဒၣ်နီၤ Oklahoma န့ၣ်နီၤ ကဲဝဲဒၣ်အဝဲန့ၣ် state တဘ့ၣ်လၢအဝဲန့ၣ် အဟံးမူဒါဂ့ၤဘၣ်ဃးဒီး COVID-19 မ့ၢ်နီၤ. အဝဲတဲဒၣ်ဒ်န့ၣ်အဃိသတးန့ၣ်နီၤ အဝဲကလဲၤကဒါက့ၤဝဲအသီတဘျီလၢ Oklahoma နီၤ. ဒ်န့ၣ်အသိးလၢ Wednesday နီၤ, Wednesday တနံၤညါအံၤမုၢ်ထူၣ်ခါန့ၣ်နီၤ, အဝဲတဲဘၣ်ဃးဝဲဒၣ်လၢအတၢ်ကလဲၤဟးဝဲ အတၢ်လဲၤဟးဘၣ်ဃးလၢ Dallas, Texas နီၤ, ဘၣ်ဃးဝဲဒၣ်လၢတၢ်ဃုာ်အါထီၣ်စ့လၢအဝဲန့ၣ် အဝဲအ rally အ campaign အဂီၢ်မ့ၢ်နီၤ. ဘၣ်မနုၤဃိလဲၣ် ကီၢ်ခိၣ် ပှၤလၢအဒိဃုထၢသးတဂၤတဂၤအံၤန့ၣ် အဝဲသ့ၣ်ဃုာ်အါထီၣ်စ့လီၤနီၤ. အဝဲန့ၣ် မၤဝဲဒၣ် fundraiser လီၤ. အဝဲသ့ၣ်အိၣ်ဒီး website ဒီးပှၤလၢအ support တဖၣ်လဲၤနုာ်လီၤဒီး ဖၢနုာ်လီၤစ့မ့ၢ်နီၤ, မၤဘူၣ်လီၤစ့နီၤ. ဒ်န့ၣ်အသိးလၢအဝဲန့ၣ် ကီၢ်ခိၣ် Donald Trump န့ၣ်နီၤ အဝဲဃုစ့လၢအဝဲန့ၣ် အ campaign အဂီၢ်အသိးနီၤ, အဝဲပှၤလၢအပြၢတၢ်ဒီးအီၤလၢအမ့ၢ် Joe Biden စ့ၢ်ကီးဃုစ့လၢအဝဲန့ၣ် ပကတဲဒ်လဲၣ် တၢ်နုာ်လီၤဝဲဒၣ်တၢ်ပြၢတဘျီညါအံၤမ့ၢ်နီၤ, လၢတၢ်ဃုထၢအဂီၢ်. ဘၣ်မနုၤဃိလဲၣ် တၢ်ဃုထၢတဘျီဘျီန့ၣ် လၢာ်စ့သ့ၣ်အါမး ဘၣ်မနုၤ အဝဲသ့ၣ်ကဘၣ်လဲၤလၢ state တဘ့ၣ်တဘ့ၣ်တဘ့ၣ်နီၤ. ဘျီဒ်န့ၣ် ဘၣ်ငါဝဲဒၣ်ပှၤလၢအကမၤစၢၤလၢ campaign န့ၣ် ဒီဒူၣ်က့နီၤ, ဘၣ်ငါဝဲဒၣ်ပှၤမၤစၢၤလၢ campaign ဒီး အဝဲန့ၣ်ဘၣ်လဲၤဝဲဒၣ်လၢ state တဘ့ၣ်တဘ့ၣ် ဘၣ်လဲၤစည်းရုံးရေးဝဲနီၤ. အဃိသတးန့ၣ် တၢ်လၢအလိၣ်အိၣ်အါမးနီၤ, အဝဲ တၢ်လၢအမဲရကၤ ခိၣ်နၢ် campaign ဝဲဒၣ်တဘျီတဘျီန့ၣ်နီၤ, လၢကကဲထီၣ်ဘၣ်ဝဲဒၣ်ကီၢ်ခိၣ်မ့ၢ်ဂ့ၤ ဒ်န့ၣ်သ့ၣ်မ့ၢ်ဂ့ၤန့ၣ်နီၤ, လၢာ်ဝဲဒၣ်စ့လၢအကကွဲၢ်တဖၣ်ညါမ့ၢ်နီၤ. အဃိသတးန့ၣ် အဝဲသ့ၣ်ညီနုၢ်န့ၣ် ထၢဝဲဒၣ်စ့လၢထံဖိကီၢ်ဖိအအိၣ်ဒ်သိး လီၤဂာ်ဒ်သိးတိၢ်မၤဘူၣ်အပိစါမ့ၢ်နီၤ, donation ကန့ၣ်အပိစါမ့ၢ်နီၤ. ဒီးဒ်န့ၣ်အသိးတနံၤညါအံၤန့ၣ်နီၤ ကီၢ်ခိၣ် Donald Trump အိၣ်ဖှိၣ်သကိးဝဲဒၣ်ဒီးအဝဲန့ၣ် ပှၤသူဖံးဖိလၢအ support တနီၤနီၤ, ဒီး ကတိၤသကိးဝဲဒၣ်ဘၣ်ဃးဝဲဒၣ်လၢကလဲၤဟးလၢ Florida သ့ၣ် North Carolina သ့ၣ် Arizona သ့ၣ်အဂ့ၢ်မ့ၢ်နီၤ. ကီၢ်ခိၣ် Donald Trump န့ၣ် အဝဲန့ၣ်ပှၤသူဖံးဖိလၢအ support န့ၣ် အိၣ်စှၤလီၤနီၤ, အိၣ်စှၤလီၤ ဘၣ်ဆၣ်ဒီးပှၤလၢအ support ပှၤသူဖံးဖိလၢအ support အိၣ်မ့ၢ်နီၤ. ဒ်န့ၣ်အ သိးနီၤ အဝဲကလဲၤစ့ၢ်ကီးဝဲဒၣ်လၢ West Point လၢအဝဲဒၣ်လၢ New York လၢတနွံညါအံၤ မုၢ် 6 နံၣ်လၢကလဲၤကတိၤလီၤတၢ်ဘၣ်ဃးဝဲဒၣ်လၢ ပှၤစံၣ်လီၤကၠိမ့ၢ်နီၤ ပှၤစံၣ်လီၤကၠိဖဲန့ၣ်တဖု အဝဲကလဲၤစံးကတိၤလီၤစ့ၢ်ကီးတၢ် ဒီးအဝဲတဲဝဲဒၣ်နီၤ ခဲခဲအံၤန့ၣ်နီၤ ခဲခဲအံၤန့ၣ်နီၤ ခီဖျိလၢ COVID-19 အဝဲန့ၣ် တၢ်ကီတၢ်ခဲအိၣ်ဒံးဘၣ်ဆၣ်ဒီး ထံကီၢ်က့ၤအိးထီၣ်က့ၤလံ ဒီးဒ်န့ၣ်အသိးလၢအပူၤကွံာ်နီၤ စးထီၣ်ဝဲဒၣ်လၢလါမ့ၤ 25 သီနီၤ လၢ George Floyd သံဒီးတုၤလီၤလၢအဝဲန့ၣ်ခဲအံၤန့ၣ်နီၤ ပှၤ ဆန္ဒပြ လၢအဖုအဂီၢ်နီၤ ပှၤဆန္ဒပြ လၢပှၤနီၣ်ဂံၢ်အါအါအဃိသတးန့ၣ်နီၤ တဲဝဲဒၣ်လၢ သးကလီၤစံယိယဲဒီး သးကမၤဒၣ် rally ဒ်သိး ကိးအိၣ်ဖှိၣ်ဝဲဒၣ် ပှၤထံဖိကီၢ်ဖိလၢအ support ဒ်န့ၣ်တဖၣ်န့ၣ်နီၤ တဲဝဲဒၣ်တမ့ၢ်တၢ်ဂ့ၢ်ကီဘၣ်နီၤ အတဲဒၣ်နီၤ အကွဲးဒၣ်လၢ Twitter တနံၤညါန့ၣ် big demand နီၤ starting up again soon နီၤ next week နီၤ တဲဒၣ်ခဲကတနွံန့ၣ်နီၤ အဝဲကစးထီၣ်လီၤဝဲဒၣ်အဝဲန့ၣ် စံယိယဲနီၤ ဒီးလၢအဝဲန့ၣ် ကီၢ်ခိၣ်သ့ၣ်န့ၣ် အဝဲသ့ၣ်မ့ၢ် campaign ဝဲလၢကကဲထီၣ်ကီၢ်ခိၣ်ခံဘျီဘျီန့ၣ် အဝဲသ့ၣ်အိၣ်ဝဲဒၣ်ဒီး ပတဲတၢ်လၢအ motto ဒ်န့ၣ်မ့ၢ်နီၤ လၢအဝဲသ့ၣ် လၢအဒိလၢကီၢ်ခိၣ် Donald Trump campaign ဝဲဒၣ်တၢတဘျီန့ၣ် အ motto န့ၣ်ကဲမနုၤလဲၣ် အ motto န့ၣ်ကဲဝဲဒၣ် Make America Great Again မ့ၢ်ဧါနီၤ ဒီးခဲခဲအံၤန့ၣ် အတဲဝဲဒၣ် အဝဲအိၣ်ဒီးတၢ်ကီတၢ်ခဲလၢကဃုထၢဝဲဒၣ်အ motto မ့ၢ်နီၤ ဒီးအဝဲကွဲးစးကွၢ်ဝဲအဒိနီၤမ့ၢ်လၢ Twitter နီၤ Make America Great Again နီၤ ဒီးအဂၤတခါန့ၣ်နီၤ The Reawakening of America နီၤ America, The Reawakening of America စံးတၢ်န့ၣ် မၤပၢၢ်ထီၣ်က့ၤ America နီၤ မၤပၢၢ်ထီၣ်က့ၤလၢ တၢ်မနုၤလဲၣ်သ့ၣ်ညါဘၣ်နီၤ နာ်က့ကဘၣ်မ့ၢ်ဝဲဒၣ်လၢ အဲၣ်ဒိးစံးတၢ်န့ၣ် ကမၤဂ့ၤထီၣ်က့ၤကီၢ်အမဲရကၤတၢ်အိၣ်သးမုၢ်ကျိၤဝဲၤကွာ်ထံရူၢ်ကီၢ်သဲးတၢ်တဖၣ်န့ၣ်မ့ၢ်နီၤ ဒီးသၢခါတခါန့ၣ်နီၤ ကွဲးဝဲဒၣ်လၢ transition to greatness နီၤ ခီဃာ်ဆူတၢ်လၢအဒိၣ်အမုၢ်မ့ၢ်နီၤ အဃိသတးန့ၣ် အဝဲကဃုထၢဝဲဒၣ်အ motto ဖဲလဲၣ်ခါလဲၣ်န့ၣ် တယာ်တဘၣ်ဝဲဘၣ် နာ်က့အဝဲန့ၣ် ကွဲးဝဲဒၣ်သၢခါလၢာ်မ့ၢ်နီၤ မ့မ့ၢ်ဝဲဒၣ်အဝဲန့ၣ် Joe Biden လၢအဝဲန့ၣ် အပြၢဒီးကီၢ်ခိၣ် Donald Trump ဒီး အဝဲအ slogan နီၤ အဝဲအ motto ဒီးကဲဝဲဒၣ်နီၤ Keep America Great နီၤ တဲဝဲဒၣ်ပာ်အမဲရကၤ ပတဲစလဲၣ် အဝဲအီၤဒ်န့ၣ်တဲဒၣ်လၢ အမဲရကၤန့ၣ် ကဲထံကီၢ်လၢအလဲၤထီၣ်လဲၤထီၣ်လံနီၤ ပကဘၣ်စဲးမၤဒ်သိးအဝဲကစဲးလဲၤထီၣ်လဲၤထီၣ်မ့ၢ်နီၤ Promise made, promise kept မ့ၢ်နီၤ တဲဒၣ်ဟ့ၣ်လီၤတၢ်အၢၣ်လီၤဒီးကမၤဒ်သိးအအၢၣ်လီၤအသိးနီၤ အဝဲန့ၣ်မ့ၢ်ဒၣ် campaign အဂ့ၢ်အကျိၤတစဲးတမှဲအဃိသတးန့ၣ် ဆူညါန့ၣ် သုကထံၣ်ဘၣ်ဝဲဒၣ်လၢ ကီၢ်ခိၣ် Donald Trump ကလဲၤလီၤလၢ state တဘ့ၣ်တဘ့ၣ်ဒီးကလဲၤ rally နီၤ အဃိသတးန့ၣ် သုမ့မ့ၢ်ဝဲဒၣ် Trump supporter န့ၣ်နီၤ သုလဲၤပာ်ဖျါထီၣ်သးလၢ rally သ့ၣ်မတၤသ့ၣ်သ့ၣ်နီၤ ပှ့ၤဝဲဒၣ် Trump အခိၣ်ဖျီၣ်လၢ Make America Great Again, Keep Transition to Greatness အကွၢ်လၢအထုးထီၣ်ဝဲန့ၣ်နီၤ အကဲဝဲဒၣ်တၢ်ဖိတၢ်လံၤဒုး အဝဲ campaign ဝဲန့ၣ် အဝဲသ့ၣ်ဆါဝဲဒ် နမ့ၢ်ပှ့ၤအီၤဒ် စ့လၢနပှ့ၤဆၢန့ၣ် ကဲဘၣ်ဘျုးလၢအဝဲသ့ၣ် campaign အဂီၢ်မ့ၢ်နီၤ. Okay ဒီးခဲခဲအံၤန့ၣ်နီၤ တၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ state ခွံဘ့ၣ်လၢ COVID-19 ပှၤထီၣ်တၢ်ဆါဟံၣ်အါထီၣ်မ့ၢ်နီၤ. အဃိသတးန့ၣ် စးထီၣ်လၢထံကီၢ်က့ၤအိးထီၣ်က့ၤန့ၣ်နီၤ မဟါကအပူၤကွံာ်န့ၣ်နီၤ state န့ၣ်နီၤ အဘ့ၣ် 20 န့ၣ်နီၤ ထံၣ်ဝဲဒၣ်လၢ COVID-19 ပှၤဆိးက့ဆါဘီန့ၣ် COVID-19 ပှၤ test positive န့ၣ် အါထီၣ်ဖးအါညါ ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ state ခွံဘ့ၣ်လၢအဝဲန့ၣ်နီၤ state ခွံဘ့ၣ်လၢအဝဲန့ၣ် ပှၤဒိးန့ၢ်ဘၣ်ဝဲဒၣ် ပှၤထီၣ်ဝဲဒၣ်တၢ်ဆါဟံၣ်လၢ COVID-19 အါထီၣ်မ့ၢ်နီၤ. အဃိသတးန့ၣ် တၢ်တဘ့ၣ်န့ၣ်နီၤ Arizona နီၤ Arizona န့ၣ်နီၤ ပှၤသံခဲလၢာ်အိၣ်ဝဲဒၣ် 1076 ဂၤနီၤ 1076 ဂၤ case ဟီဒ်န့ၣ် အိၣ်ဝဲဒၣ် 28296 နီၤ. ဒီးတဲဝဲဒၣ်လၢ Arizona န့ၣ် စးထီၣ်ဝဲဒၣ်လၢ state က့ၤအိးထီၣ်က့ၤလၢ lockdown နီၤ စးထီၣ်လၢ လါမ့ၤထီၣ်တဝာ်န့ၣ် အဝဲသ့ၣ်က့ၤအိးထီၣ်က့ၤ ဒီးခဲအံၤန့ၣ် အဝဲသ့ၣ်ထံၣ်န့ၢ်ဝဲဒၣ်လၢ ပှၤထီၣ်ဝဲဒၣ်တၢ်ဆါဟံၣ်အါထီၣ်နီၤ တနံၤတနံၤန့ၣ် 1200 စးလၢလါမ့ၤ 26 သီနီၤ ဒီးတုၤလၢအပူၤကွံာ်တနွံန့ၣ်နီၤ ပှၤထီၣ်ဝဲဒၣ်အဝဲန့ၣ်တၢ်ဆါဟံၣ်န့ၣ်နီၤ တနံၤတနံၤန့ၣ် အါကတၢၢ်န့ၣ် ကဲဝဲဒၣ် 1200 ဂၤညါမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ Arizona န့ၣ် အဝဲသ့ၣ် ဘိးဘၣ်ရၤလီၤဝဲဒၣ်လၢအဝဲသ့ၣ် ကအိးထီၣ်ဝဲဒၣ်အဂ့ၢ်ဂီၢ်အူ တၢ်မၤစၢၤဘၣ်ဃးဝဲဒၣ်လၢတၢ်ဆါဟံၣ်ဆါဒၢသ့ၣ်မတၤသ့ၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ် Arizona န့ၣ်နီၤ ပှၤအိၣ်ဝဲဒၣ်လၢအဝဲန့ၣ် တၢ်ဆါဟံၣ်လၢ intensive မ့ၢ်နီၤ လၢအဝဲန့ၣ်အဆိးက့နးမ့ၢ်နီၤ လၢတၢ်အဆိးက့နးဒၢနီၤ intensive care န့ၣ် အိၣ်ဝဲဒၣ် 1258 ဂၤမ့ၢ်နီၤ, ဒီးလီၢ်မံလၢအဝဲန့ၣ် တၢ်ဆါဟံၣ်လီၢ်မံလၢအအိၣ်လၢအဝဲသ့ၣ်ဂီၤဒ်န့ၣ် အဖျၢၣ် 400 လီၤမ့ၢ်နီၤ. ဘျီဒ်န့ၣ်နီၤ ventilator နီၤ အဝဲန့ၣ်စဲးလၢအဝဲန့ၣ်ပှၤကသါအီၤ ventilator န့ၣ် အိၣ်ဝဲဒၣ် 1192 ဖျၢၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်စးထီၣ်လၢ state က့ၤအိးထီၣ်က့ၤန့ၣ် Arizona န့ၣ်နီၤ COVID-19 နီၤ အါထီၣ်ဝဲဒၣ် 90% မ့ၢ်နီၤ, အါထီၣ် ပှၤလၢအဒိးန့ၢ်ဘၣ်ဝဲဒၣ် COVID-19 အါဒိၣ်န့ၢ်ဒံး 90% နီၤ. ဒီးခဲခဲအံၤန့ၣ်နီၤ လၢ Arizona န့ၣ် case တဖၣ်န့ၣ် အါဒိၣ်န့ၢ်ဒံး 26000 ဒီးပှၤသံန့ၣ်နီၤ အါဒိၣ်န့ၢ်ဒံး 1000 ဂၤဒ်နီၤ. အဝဲန့ၣ်ကဲ Arizona ဒီးခံဘ့ၣ်တဘ့ၣ်န့ၣ် Texas နီၤ, Texas န့ၣ်နီၤ case န့ၣ်အိၣ်ဝဲဒၣ် 78130 နီၤ, 78130 ဒီးတၢ်သံန့ၣ်အိၣ်ဝဲဒၣ် 1867, 1867 မ့ၢ်နီၤ. အဃိသတးန့ၣ်နီၤ Texas န့ၣ်န့ၣ် စးထီၣ်ဝဲဒၣ်လၢ ထိၣ်သတြီၤကွၢ်မ့ၢ်လၢအပူၤကွံာ်လါမ့ၤ 5 သီနီၤ, ဖဲန့ၣ်န့ၣ်နီၤ ပှၤလၢအထီၣ်တၢ်ဆါဟံၣ်န့ၣ် အိၣ်ဝဲဒၣ် 1888 မ့ၢ်နီၤ. အဃိသတးန့ၣ်နီၤ စးထီၣ်လၢ state က့ၤအိးထီၣ်ဝံၤန့ၣ်နီၤ ပှၤလၢအဒိးန့ၢ်ဘၣ်ဒၣ် COVID-19 န့ၣ် အါထီၣ်ဝဲဒၣ် 71 မျးကယၤမ့ၢ်နီၤ, လၢ 14 သီအတီၢ်ပူၤန့ၣ် 71 မျးကယၤနီၤ. အဃိသတးန့ၣ်နီၤ မ့မ့ၢ်လၢ Texas န့ၣ်နီၤ အဝဲသ့ၣ်အ intensive care န့ၣ် တၢ်ဆါဟံၣ်ဒၢလၢကကွၢ်ထွဲဒၣ်ပှၤလၢအဆိးက့နါဒ်န့ၣ်မ့ၢ်နီၤ အိၣ်ဝဲဒၣ် လီၢ်မံန့ၣ်မ့ၢ်နီၤ 1600, 1600 ဘျီဒ်န့ၣ်နီၤ မ့မ့ၢ်ဒၣ် ventilator မ့ၢ်နီၤ, ventilator ဒ်န့ၣ်နီၤ အိၣ်ဝဲဒၣ် 58000 နီၤ, အိၣ်ဝဲဒၣ် 58000 ညါ အဃိသတးန့ၣ် အ ventilator ဒ်န့ၣ် အိၣ်ဖးအါညါနီၤ. အဃိသတးန့ၣ်နီၤ စးထီၣ်လၢ state က့ၤအိးထီၣ်ဝံၤန့ၣ်နီၤ ပှၤဆိးက့ဆါဘီန့ၣ် အါထီၣ် 71 မျးကယၤညါနီၤ. အဝဲန့ၣ် Texas နီၤ. ဒီးခဲခဲအံၤန့ၣ် North Carolina လၢအဝဲန့ၣ် state လၢ COVID-19 အါထီၣ်အကျါန့ၣ် North Carolina ပာ်စ့ၢ်နီၤ. North Carolina န့ၣ်နီၤ case အိၣ်ဝဲဒၣ်ခဲလၢာ်န့ၣ် 37228, 37228 ဒီးအဝဲန့ၣ်တၢ်သံန့ၣ်အိၣ်ဝဲဒၣ် 1068 နီၤ, 1068. ဒီး North Carolina န့ၣ်နီၤ တဲဒၣ်လၢ Monday မဟါကၢၤန့ၣ်နီၤ ပှၤထီၣ်တၢ်ဆါဟံၣ်န့ၣ်နီၤ အိၣ်ဝဲဒၣ်လၢ Monday တသီပူၤလီၤနီၤ ပှၤထီၣ်တၢ်ဆါဟံၣ်န့ၣ် အိၣ်ဝဲဒၣ် 774 ဂၤညါ, 774 ဂၤနီၤ. အဃိသတးန့ၣ် စးထီၣ်ဝဲဒၣ်လၢ Memorial Day ဖဲန့ၣ်န့ၣ်နီၤ ပှၤထီၣ်တၢ်ဆါဟံၣ်န့ၣ်အိၣ်ဝဲဒၣ် 621, ဘၣ်ဆၣ်ဒီးနီၤ လၢ state က့ၤအိးထီၣ်က့ၤဝံၤန့ၣ်နီၤ ခဲခဲအံၤန့ၣ်နီၤ ပှၤဆိးက့ဆါဘီန့ၣ် အါထီၣ်ဝဲဒၣ်နီၤ 30 မျးကယၤညါ, 30 မျးကယၤမ့ၢ်နီၤ. ဒီးလၢ North Carolina န့ၣ်နီၤ အဝဲသ့ၣ် လီၢ်မံလၢကကွၢ်ထွဲဒၣ်ပှၤဆိးက့နးတဖၣ်အဂီၢ်န့ၣ် အိၣ်ဝဲဒၣ် 3223 နီၤ, 3223 ဒီးခဲခဲအံၤန့ၣ်နီၤ အဝဲသ့ၣ်အ ventilator န့ၣ် အိၣ်ဝဲဒၣ် 2314 မ့ၢ်နီၤ, 2314 ဖျၢၣ်မ့ၢ်နီၤ, ကလၢဝဲဒၣ်ပှၤဆိးက့ဆါဘီ 72 မျးကယၤအဂီၢ်မ့ၢ်နီၤ. ဒီးအဝဲန့ၣ် state ဆူညါတဘ့ၣ်လၢ COVID-19 အါထီၣ်န့ၣ်နီၤ ကဲဝဲဒၣ် Arkansas နီၤ. Arkansas န့ၣ်နီၤ case န့ၣ်အိၣ်ဝဲဒၣ် 10080 နီၤ, case န့ၣ် 10080, ဒီးပှၤသံန့ၣ်အိၣ်ဝဲဒၣ် 161 နီၤ, 161 နီၤ. ဒီးတဲဝဲဒၣ်နီၤ Arkansas န့ၣ်နီၤ တၢ်ထံၣ်န့ၢ်ဝဲဒၣ်လၢစးထီၣ်လၢ state က့ၤအိးထီၣ်ဝံၤန့ၣ်နီၤ ပှၤထီၣ်တၢ်ဆါဟံၣ်အနီၣ်ဂံၢ်အါထီၣ်ဖုးမ့ၢ်နီၤ, အါထီၣ်ဝဲဒၣ်တဘျီဃီမ့ၢ်နီၤ. ဒီးခဲခဲအံၤန့ၣ်နီၤ ပှၤလၢအထီၣ်တၢ်ဆါဟံၣ်ဝဲဒၣ်လၢ COVID-19 န့ၣ်နီၤ အိၣ်ဝဲဒၣ် 173 ဂၤ, ထိၣ်သတြီၤဒီးလၢအပူၤကွံာ်န့ၣ်အိၣ်ဝဲဒၣ် 92 ဂၤနီၤ, ဒီးလၢလါမ့ၤန့ၣ်နီၤ, ဒီးလၢ Monday န့ၣ်နီၤ ပှၤထီၣ်ဝဲဒၣ်တၢ်ဆါဟံၣ်နီၤ လၢအသူဝဲဒၣ် ventilator လၢအဆိးက့နးန့ၣ် အိၣ်ဝဲဒၣ် 46 ဂၤနီၤ. အဃိသတးန့ၣ်နီၤ လၢ Arkansas န့ၣ် case န့ၣ်အါထီၣ်ဝဲဒၣ် လၢအပူၤကွံာ်တနွံန့ၣ်နီၤ အါထီၣ်ဝဲဒၣ် 63% မ့ၢ်နီၤ. ဒီးခဲခဲအံၤန့ၣ် case အိၣ်အါန့ၢ်ဒံး 10000 ဘျဲၣ် ဒီးပှၤသံန့ၣ်အါန့ၢ်ဒံး 160 နီၤ, အဝဲန့ၣ် Arkansas. ဒီးဆူညါတဘ့ၣ်န့ၣ်ကဲဝဲဒၣ် Utah နီၤ. Utah န့ၣ်နီၤ case န့ၣ်အိၣ်ဝဲဒၣ် 12559, ဒီးတၢ်သံန့ၣ်အိၣ်ဝဲဒၣ် 127 မ့ၢ်နီၤ. ဒီး မဟါကၢတနွံန့ၣ်နီၤ Utah ထံၣ်န့ၢ်ဝဲဒၣ်လၢအဝဲသ့ၣ်အပှၤထီၣ်တၢ်ဆါဟံၣ်နီၣ်ဂံၢ်န့ၣ် အါထီၣ်ဝဲဒၣ်ခံစးမ့ၢ်နီၤ, အါထီၣ်ဝဲဒၣ်ခံစး လၢလါ June န့ၣ်နီၤ, လါ June တသီဖဲန့ၣ်န့ၣ် ပှၤထီၣ်တၢ်ဆါဟံၣ်န့ၣ် တသီဃီတီၢ်ပူၤန့ၣ် အိၣ်ဝဲဒၣ် 23 ဂၤမ့ၢ်နီၤ, 23 ဂၤ ဒီးခဲခဲအံၤန့ၣ်နီၤ ပှၤဆိးက့အိၣ်ဝဲဒၣ် 126 ဂၤနီၤ, ဒီး စးထီၣ်ဝဲဒၣ်လၢအဝဲန့ၣ် state က့ၤအိးထီၣ်က့ၤန့ၣ်နီၤ ပှၤဆိးက့အနီၣ်ဂံၢ်န့ၣ် ထိၣ်တတီၤန့ၣ် အါထီၣ်က့ၤဝဲဒၣ် 60 မျးကယၤနီၤ အဝဲန့ၣ်ကဲ Utah ဒီးဆူညါတဘ့ၣ်န့ၣ် ကဲဒၣ် South Carolina နီၤ South Carolina န့ၣ် case အိၣ်ဝဲဒၣ် 15,228 ဒီးပှၤသံန့ၣ်အိၣ်ဝဲဒၣ် 568 နီၤ case န့ၣ် 15,228 ပှၤသံန့ၣ် 568 နီၤ ဒီး South Carolina စ့ၢ်ကီးနီၤ အပူၤကွံာ်တသီခံသီအံၤန့ၣ်နီၤ ပှၤထီၣ်တၢ်ဆါဟံၣ်နီၣ်ဂံၢ်အါထီၣ်ဖုးနီၤ ပှၤထီၣ်တၢ်ဆါဟံၣ်လၢ COVID-19 န့ၣ်နီၤ ဒီး လၢ state ပူၤန့ၣ်နီၤ county အိၣ်ဝဲဒၣ် 12 county မ့ၢ်နီၤ ထံၣ်န့ၢ်ဝဲဒၣ် လၢ 12 county န့ၣ် အဝဲသ့ၣ်ကွၢ်ထွဲဝဲဒၣ်ပှၤဆိးက့ဆါဘီကန့ၢ်ဝဲဒၣ် 75 မျးကယၤမ့ၢ်နီၤ အဃိသတးန့ၣ်လၢ Monday မဟါကအံၤန့ၣ်နီၤ ပှၤထီၣ်တၢ်ဆါဟံၣ်နီၣ်ဂံၢ် ထီၣ်ဘးဝဲဒၣ်လၢ 541 ဂၤ 541 ဂၤနီၤ ဒီးလၢအပူၤကွံာ်တသီခံသီတချုး Monday န့ၣ်နီၤ ပှၤထီၣ်တၢ်ဆါဟံၣ်နီၣ်ဂံၢ်အိၣ်ဝဲဒၣ် 482 ဂၤနီၤ အဃိသတးန့ၣ်နီၤ အဝဲသ့ၣ်ထိၣ်တတီၤဝဲလၢအဝဲန့ၣ် တၢ်အိၣ်သးလၢအပူၤကွံာ်ဒီးစးထီၣ်လၢ state က့ၤအိးထီၣ်က့ၤန့ၣ်နီၤ ပှၤဒိးန့ၢ်ဝဲဒၣ် coronavirus နီၣ်ဂံၢ်န့ၣ် အါထီၣ်ဝဲဒၣ် 37 မျးကယၤနီၤ လၢ South Carolina ဒီးခဲကနံၣ်အံၤန့ၣ် Mississippi နီၤ Mississippi န့ၣ် case အိၣ်ဝဲဒၣ် 18,123 18,123 ဒီးပှၤသံန့ၣ်အိၣ်ဝဲဒၣ် 847 နီၤ ဒီး Mississippi န့ၣ်နီၤ Monday န့ၣ် ပှၤထီၣ်တၢ်ဆါဟံၣ်နီၣ်ဂံၢ်အိၣ်ဝဲဒၣ်နီၤ 444 ဂၤနီၤ ဒီးလၢအပူၤကွံာ်န့ၣ်နီၤ sorry လၢအဝဲသ့ၣ်န့ၣ်နီၤ intensive care လၢကကွၢ်ထွဲပှၤနးတဖၣ်န့ၣ်အိၣ်ဝဲဒၣ် 171 နီၤ ဘျီဒ်န့ၣ် ventilator န့ၣ် အိၣ်ဝဲဒၣ်ဖျၢၣ် 100 နီၤ ဒီးစးထီၣ်ဝဲဒၣ်လၢလါမ့ၤ 27 သီန့ၣ်နီၤ ပှၤဒိးန့ၢ်တၢ်ဆါဒီးထီၣ်တၢ်ဆါဟံၣ်န့ၣ် အိၣ်ဝဲဒၣ် 476 ဂၤနီၤ အဃိသတးန့ၣ် ထိၣ်တတီၤဒီးအပူၤကွံာ်န့ၣ်နီၤ အဝဲသ့ၣ် အ case န့ၣ် အါထီၣ်ဝဲဒၣ်ပှဲၤ percent လဲၣ်အီၤဒ်န့ၣ် တတဲပၠးဘၣ် နာ်က့သ့ၣ်နီၤ ခဲကနံၣ်အံၤန့ၣ် ပှၤသံန့ၣ်အါန့ၢ်ဒ် 847 ဂၤနီၤ အဝဲန့ၣ်ကဲဝဲဒၣ် Mississippi နီၤ ဒီးဆူညါတဘ့ၣ်န့ၣ်ကဲဒၣ် California California န့ၣ်နီၤ case အိၣ်ဝဲဒၣ် 13,7060 13,7060 ဒီးတၢ်သံန့ၣ်အိၣ်ဝဲဒၣ် 4,753 နီၤ အဝဲန့ၣ် California ပှၤသံအိၣ်ဝဲဒၣ် 4,753 လံနီၤ ဒီး တဲဝဲဒၣ်အပူၤကွံာ်ခံနွံန့ၣ် အပူၤကွံာ်ခံနွံန့ၣ် ပှၤထီၣ်တၢ်ဆါဟံၣ်နီၣ်ဂံၢ်န့ၣ် ထီၣ်ဘးဝဲဒၣ်လၢ 3,257 မ့ၢ်နီၤ ဒီးထံၣ်န့ၢ်ဝဲဒၣ်လၢပှၤထီၣ်တၢ်ဆါဟံၣ်နီၣ်ဂံၢ်န့ၣ် အါထီၣ်ဝဲဒၣ် လၢအပူၤကွံာ်ခံနွံန့ၣ် အါထီၣ်တသုးကလးနီၤ ဒီးအဝဲသ့ၣ်အ intensive care န့ၣ် အိၣ်ဝဲဒၣ် 1,103 မ့ၢ်နီၤ ထိၣ်တတီၤဒီးလါမၤရှးအသီ 30 န့ၣ်နီၤ ဖဲန့ၣ်န့ၣ်နီၤ ပှၤဆိးက့န့ၣ်အိၣ်ဝဲဒၣ်လၢတၢ်ဆါဟံၣ်န့ၣ်အိၣ်ဝဲဒၣ် 1,307 ဒီးပှၤလၢအအိၣ်ဝဲဒၣ်လၢ တၢ်ဆါနးအလီၢ်န့ၣ်အိၣ်ဝဲဒၣ် 545 မ့ၢ်နီၤ အဃိသတးန့ၣ် ခဲအံၤန့ၣ်ထီၣ်ဘး လါမၤရှး 30 အဝဲခဲကနံၣ်အံၤန့ၣ် ကဲဝဲဒၣ် လါယူၤသီ 10 န့ၣ် case အိၣ်ဝဲဒၣ် 3,257 case တမ့ၢ်ဘၣ် ပှၤထီၣ်တၢ်ဆါဟံၣ်မ့ၢ်နီၤ အဃိသတးန့ၣ် ဖးအါညါနီၤ ဒီး တဲဝဲဒၣ်လၢ အါတက့ၢ်မ့ၢ်နီၤ ပှၤလၢအဟဲထီၣ်တၢ်ဆါဟံၣ်တဖၣ်န့ၣ်နီၤ ညီနုၢ်န့ၣ်နီၤ ပှၤလၢအဒိးန့ၢ်ဘၣ်ဝဲဒၣ် COVID-19 တဖၣ်ကဲဝဲဒၣ် ပှၤလၢ အဘၣ်ထွဲဒၣ်ဒီးပှၤလၢအလဲၤထီၣ်ဝဲဒၣ် birthday party သ့ၣ် တၢ်သံအမူသ့ၣ်မ့ၢ်နီၤ အဃိသတးန့ၣ် ညီနုၢ်န့ၣ်နီၤ ပှၤလၢ အဒိးန့ၢ်တၢ်ဆါတဖၣ်ကဲဒၣ် ပှၤလဲၤလၢပှၤအါပှၤဂီၢ်အကျါမ့ၢ်နီၤ အဝဲန့ၣ်ကဲဝဲဒၣ် California နီၤ Okay ဆူညါန့ၣ် ဆူညါ state တဘ့ၣ်န့ၣ် Oregon နီၤ Oregon န့ၣ်နီၤ တၢ်သံအီၤဒ်အိၣ်လီၤ 169 လီၤ case န့ၣ်အိၣ်ဝဲဒၣ် 4,988 နီၤ နာ်က့သ့ၣ်လၢအပူၤကွံာ်တနွံန့ၣ် တဲဝဲဒၣ်လၢပှၤထီၣ်တၢ်ဆါဟံၣ်အနီၣ်ဂံၢ်အါထီၣ်ဝဲဒၣ် 40 မျးကယၤနီၤ အဝဲန့ၣ်လၢ Oregon ဒီးလၢ Monday န့ၣ်နီၤ ပှၤလၢဟဲထီၣ်တၢ်ဆါဟံၣ်န့ၣ်အိၣ်ဝဲဒၣ် 65 ဂၤနီၤ 65 ဂၤညါ ဒီးအဝဲန့ၣ် ဒီးပှၤလၢ 46 ဂၤန့ၣ်နီၤ ပှၤထံၣ်န့ၢ်ဝဲဒၣ်လၢ COVID-19 အဃာ်န့ၣ်အိၣ်န့ၣ် စးထီၣ်လၢလါယူၤ 2 သီမ့ၢ်နီၤ အဝဲန့ၣ်ကဲဒၣ် Oregon နီၤ Okay ဒီး လၢ Louisiana, Arizona သ့ၣ်မတၤသ့ၣ်နာ်က့နီၤ ပှၤသံနီၣ်ဂံၢ်န့ၣ်နီၤ အါထီၣ်ဝဲဒၣ် 30 မျးကယၤလၢအပူၤကွံာ်တနွံနီၤ အပူၤကွံာ်တနွံ ဒီး Ohio, Florida သ့ၣ်မတၤသ့ၣ်စ့ၢ်ကီး case အါထီၣ်ဝဲဒၣ် 15%, Indiana န့ၣ်နီၤ ပှၤသံအနီၣ်ဂံၢ်အါထီၣ်ဝဲဒၣ်လၢအပူၤကွံာ်တနွံ, Michigan စ့ၢ်ကီးနီၤ ပှၤသံနီၣ်ဂံၢ်န့ၣ် အါထီၣ်ဝဲဒၣ် 53% ဒီး ဒီးတုၤဝဲဒၣ်လၢလါကၠူၤ 5 သီန့ၣ်နီၤ အဝဲသ့ၣ်တဲဝဲဒၣ်လၢ Michigan န့ၣ်နီၤ ပှၤသံနီၣ်ဂံၢ်ကထီၣ်ဘးလၢ 240, ဒီး Arizona န့ၣ်နီၤ ဒ်တဲသ့ၣ်မုၢ်က case အါထီၣ်ဝဲဒၣ် 90 မျးကယၤနီၤ, Michigan န့ၣ် case အါထီၣ်ဝဲဒၣ် 58 မျးကယၤမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ state ဃၣ်ဃၣ်လၢ case အိၣ်အါတဖၣ် Arkansas, Utah, New Mexico, Massachusetts နီၤ အဝဲသ့ၣ်ကိးနွံဒဲးန့ၣ်နီၤ case အါထီၣ်ဝဲဒၣ် 40 မျးကယၤနီၤ. ဒ်န့ၣ်အသိး Florida, Arkansas, South Carolina, North Carolina တဖၣ်စ့ၢ်ကီးနီၤ ပှၤသံနီၣ်ဂံၢ်စ့ၢ်ကီးအါထီၣ်ဝဲဒၣ် 30 မျးကယၤလၢအပူၤကွံာ်တနွံနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဘၣ်ဃးဒၣ်လၢ COVID-19 နီၤ. ဒီးခဲခဲအံၤန့ၣ် ယကစးတဲပျၢ်သုလၢတၢ်ကစီၣ်ဘၣ်မနုၤဃိလဲၣ် ယက live ဝဲဒၣ်ခံဘျီလီၤမ့ၢ်နီၤ. အဃိသတးန့ၣ် တၢ်ကစီၣ်ဆူညါတခါအီၤဒ်န့ၣ် ဘၣ်ဃးဝဲဒၣ်လၢ ပှၤလိာ်ကွီၢ်ဝဲဒၣ်ပၢၤကီၢ်လွံၢ်ဂၤနီၤ လၢအမ့ၢ်ဝဲဒၣ် Derek Chauvin, Thomas Lane, Alexander ဒီး Thorne နီၤ အိၣ်ဝဲဒၣ်ခဲလၢာ်ခဲဆ့လွံၢ်ဂၤအကျါန့ၣ်နီၤ တနံၤညါအံၤန့ၣ် Thomas Lane လၢအသးနံၣ်အိၣ်ဝဲဒၣ် 37 နံၣ်တဂၤန့ၣ်နီၤ အဝဲပာ်လီၤဝဲဒၣ်စ့အုၣ်ကီၤ 750,000 နီၤ dollar, 750,000 dollar ဒီးဟးထီၣ်ဘးဝဲဒၣ်လၢအဝဲန့ၣ်ဃိာ်ပူၤဒီးက့ၤအိၣ်ဝဲဒၣ်လၢအဝဲန့ၣ် အဟံၣ်ဖိဃီဖိ အဟံၣ်ဖိဃီဖိအဝဲန့ၣ်အကျါနီၤ. နာ်က့ bail န့ၣ် တကဲဝဲဒၣ်စ့လၢပှၤလီအီၤဘၣ်, တကဲစ့လၢပဒိၣ်လီအီၤဘၣ်, တၢ်လၢ bail န့ၣ် ကဲစ့အုၣ်ကီၤလီၤ. စ့အုၣ်ကီၤလၢကမၤလီၤတံၢ်ဝဲဒၣ် ပှၤလၢပှၤလိာ်ကွီၢ်တဂၤအံၤန့ၣ် ကဟဲထီၣ်ဝဲဒၣ်ခီၣ် ကဟဲပာ်ဖျါထီၣ်အသး ဒီးဒ်သိးအသုတဟးစံးဝဲဒၣ် တဟးစံးဖျိးတဂ့ၤ, သုတဟးစံးလၢထံဂုၤကီၢ်ဂၤဟးအိၣ်ခူသူၣ်တဂ့ၤနီၤ. အဃိသတးန့ၣ် ပှၤပာ်လီၤဝဲဒၣ် bail ဒ်သိးအဝဲသ့ၣ်ကဘၣ်ပာ်လီၤဝဲဒၣ်စ့တခါန့ၣ် စ့အုၣ်ကီၤတခါန့ၣ် ကဘၣ်ဟ့ၣ်လီၤဝဲဒၣ်လၢအဝဲန့ၣ် ပှၤဘၣ်မူဘၣ်ဒါလၢအဃိ ပှၤဘၣ်မူဘၣ်ဒါမ့ၢ်ဂ့ၤ, sorry, ကွီၢ်ဘျီပှၤဘၣ်မူဘၣ်ဒါမ့ၢ်ဂ့ၤနီၤ, ဒီးအဝဲသ့ၣ်ဘၣ်ဟ့ၣ်လီၤပာ်အစ့တခါန့ၣ်, ဒီးအဝဲသ့ၣ်မ့ၢ်ဟဲပာ်ဖျါထီၣ်အသးလၢ court room ဒ်ပှၤသ့ၣ်န့ၣ်ဖးသီအသိး, ဒ်န့ၣ်အသိး အဝဲသ့ၣ်မ့ၢ်တဟးစံးဖျိးဘၣ်န့ၣ် စ့တခါန့ၣ် လၢခံန့ၣ် ပှၤဟ့ၣ်လီၤက့ၤအီၤလီၤ, တမ့ၢ်စ့အီၣ်လီၤဒံးဘၣ်တခါန့ၣ်နီၤ, အိၣ်ဒၣ်စ့အုၣ်ကီၤလီၤ. ဒီးအဝဲဟ့ၣ်လီၤဝဲဒၣ်စ့အုၣ်ကီၤ 750,000 တနံၤညါအံၤန့ၣ်, ဒီးအဝဲဟးထီၣ်ဘးလၢဃိာ်ပူၤ စံးတၢ်န့ၣ် တမ့ၢ်လၢအတၢ်မူတၢ်ရါန့ၣ် ပတုာ်ကွံာ်ဘၣ်. စံးတၢ်န့ၣ် အဝဲကက့ၤအိၣ်လၢဟံၣ်, ဒီးမ့ၢ်ဘၣ်လဲၤထီၣ်ခီန့ၣ် ကလဲၤထီၣ်ဝဲနီၤ, ဒီးအဝဲန့ၣ် ဟးစံးဖျိးဝဲဒၣ်, ဟးစံးဖျိးသ့ၣ်မတၤသ့ၣ်တသ့ဘၣ်, ကဲသးအဝဲ ကက့ၤအိၣ်လၢဟံၣ်ဒ်န့ၣ်န့ၣ်နီၤ, အဝဲန့ၣ် အဝဲ အပီၢ်ရီတူၢ်ကွီၢ်န့ၣ် ကဘၣ်အၢၣ်လီၤဝဲဒၣ်လၢပှၤတဂၤအံၤန့ၣ် တဟးစံးဖျိးဘၣ်မ့ၢ်နီၤ. အဃိသတးန့ၣ် အဝဲကက့ၤအိၣ်လၢဟံၣ်ဘၣ်ဆၣ်ဒီးကဟဲထီၣ်ခီဒီး တုၤလၢအဝဲမ့ၢ်ထီၣ်ခီဘျီဒ်န့ၣ် တၢ်မ့ၢ်ထံၣ်န့ၢ်လၢအတၢ်ကမၣ်အိၣ် ဖဲန့ၣ်အီၤဒ်န့ၣ် ကလီၤဘၣ်ဃိာ်ပူၤမ့ၢ်နီၤ. တၢ်ကမၣ်မ့ၢ်တအိၣ်ဘၣ်အီၤဒ်န့ၣ် တၢ်ကပျဲပူအီၤလီၤ. အဃိသတးန့ၣ် Thomas Lane လၢအသးနံၣ် ကဲကလၤဝါလၢအဂၤတဂၤန့ၣ်မ့ၢ်နီၤ, Thomas Lane 37 နံၣ်နီၤ, ခဲအံၤန့ၣ် အဝဲ ဟးထီၣ်ဘးဝဲဒၣ်လၢ Hennepin နီၤ County Jail နီၤ, အဝဲန့ၣ် Hennepin County Jail န့ၣ် ယနၢ်ပၢၢ်ကအိၣ်ဝဲဒၣ်လၢ Minneapolis ပူၤနီၤ, တနံၤညါအံၤ ဟါလီၤခီ 4 နၣ်ရံၣ် အမံးနံး 10 ဖဲန့ၣ်နီၤ, ဒီးအဝဲန့ၣ်နီၤ တၢ်စံးဝဲဒၣ်လၢအဝဲအဟံၣ်ဖိဃီဖိဒီးဝဲ ဃုဝဲဒၣ်တိၢ်မၤဘူၣ်လၢအဝဲအဂီၢ်လၢဘၣ်ဃးဝဲဒၣ်လၢအခီၣ် တၢ်ဂ့ၢ်တၢ်ကျိၤတၢ်မူဝဲအံၤနီၤ, အဃိသတးန့ၣ် နၢ်ပၢၢ်ဝဲဒၣ်လၢစ့ 750,000 ဝဲန့ၣ် ကဟဲဝဲဒၣ်လၢပှၤမၤစၢၤအကျါလီၤမ့ၢ်နီၤ, အဃိသတးန့ၣ် စ့ဖးအါညါနီၤ, အဃိသတးန့ၣ် အဝဲကလဲၤပာ်ဖျါထီၣ်အသးနီၤ ဆူညါတဘျီဒ်န့ၣ် ကမ့ၢ်ဝဲဒၣ်လါကၠိၤ 29 သီ, အဃိသတးန့ၣ် ပကခိးကနၣ်ဝဲဒၣ်တၢ် အဝဲသ့ၣ်တၢ်မူတၢ်ရၢ်ကစဲးလဲၤဝဲဒၣ်ဆူညါဒ်လဲၣ်မ့ၢ်နီၤ. ဒီးတၢ်ကစီၣ်ဆူညါတမံၤန့ၣ်နီၤ တနံၤညါအံၤန့ၣ်နီၤ ပှၤမံၤဟူသၣ်ဖျါလၢအမ့ၢ်ဝဲဒၣ် Christopher Columbus လၢအထံၣ်န့ၢ်ဝဲဒၣ်ကီၢ်အမဲရကၤအဆိကတၢၢ်တဂၤအံၤန့ၣ်နီၤ အဝဲအဂီၤအတၢ်ဂီၤစိပျၢ်န့ၣ်နီၤ ပှၤတ့ထီၣ်အတၢ်ဂီၤစိပျၢ်လၢအအိၣ်ဝဲဒၣ်လၢ Boston န့ၣ်နီၤ အဝဲန့ၣ်တနံၤ Boston လၢ Virginia န့ၣ်မ့ၢ်နီၤ တနံၤညါအံၤန့ၣ်နီၤ အဝဲန့ၣ်ပှၤ protest နီၤ ပှၤ protest တဖၣ်န့ၣ်နီၤ ဒွဲၣ်အူဝဲ ဒွဲၣ်အူဝဲဘျီဒ်န့ၣ် မၤဟးဂီၤကွံာ်ဝဲဒၣ်နီၤ ဘၣ်မနုၤဃိလဲၣ်နီၤ အဝဲသ့ၣ်တဲဝဲဒၣ်လၢ Columbus တဂၤအံၤန့ၣ်နီၤ အဝဲသ့ၣ်တဲဝဲဒၣ်လၢ အဝဲမ့ၢ်ဝဲဒၣ်ပှၤတဂၤလၢအဟဲစိာ်ဝဲဒၣ် တၢ် ဟဲစိာ်ဝဲဒၣ် ကလုာ်ဒူၣ်တၢ်ဒူၣ်တၢ်ဆၢနီၤ ဟဲစိာ်ဝဲဒၣ်ကုၢ်သနူ ဒီးမၤသံဝဲဒၣ်အဝဲန့ၣ် ပှၤ မၤသံဝဲဒၣ် ပှၤ ထူလံၤဖိမ့ၢ်နီၤ. အဃိသတးန့ၣ် ပှၤထူလံၤဖိမ့ၢ်ဂ့ၤ, ဒီးပှၤ အါတက့ၢ်ပှၤသူဖံးဖိတနီၤမ့ၢ်ဂ့ၤ အဝဲသ့ၣ်သးဟ့ဝဲဒၣ် Columbus မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ မၤဟးဂီၤဝဲဒၣ် Columbus တၢ်ဂီၤစိပျၢ်ဝဲန့ၣ်နီၤ, ဘျီဒ်န့ၣ်နီၤ ဒွဲၣ်အူထီၣ်ဝဲ, ဒီးအဝဲန့ၣ်တလ့ၣ်ဝဲဒၣ်လၢပှၤကမျၢၢ်အကျါမ့ၢ်နီၤ. အဝဲန့ၣ်ကဲဝဲဒၣ်တၢ်ကစီၣ်တခါဘၣ်ဃးဝဲဒၣ်လၢ Columbus အတၢ်ဂီၤစိပျၢ်လၢ အအိၣ်ဝဲဒၣ်လၢ Boston လၢအဝဲန့ၣ် Virginia နီၤ, တၢ်မၤဟးဂီၤအီၤ ဒီး ဆူညါတခါန့ၣ် ဘၣ်ဃးဝဲဒၣ်လၢ Minneapolis ပၢၤကီၢ်နီၤ, ပၢၤကီၢ်အဝဲန့ၣ်အခိၣ်လၢအမ့ၢ်ဝဲဒၣ် Chief Arradondo နီၤ, အဝဲသ့ၣ် အတဲဝဲဒၣ်မ့ၢ်နီၤ လၢ ပၢၤကီၢ်လွံၢ်ဂၤလဲၤဖီၣ်ဝဲဒၣ် George Floyd အခါန့ၣ် အဝဲသ့ၣ်အိၣ်ဒီး body cam မ့ၢ်နီၤ, camera လၢအဝဲသ့ၣ်အ body လီၤ. ဒီးတနံၤညါအံၤန့ၣ် လၢအဝဲန့ၣ်တၢ်ကစီၣ် အဝဲရၤလီၤတၢ်ကစီၣ်ပူၤန့ၣ်နီၤ ပှၤထၢတၢ်ကစီၣ်ဖးသံကွၢ် မ့ၢ်အရၤလီၤဝဲဒၣ်တၢ်ဂီၤတခါန့ၣ်သ့ဧါ ဒ်သိး တၢ်ကဲထီၣ်သးလီၤတံၢ်လီၤဆဲးဒ်လဲၣ်မ့ၢ်နီၤ. ဒီးအဝဲတဲဝဲဒၣ်တၢ်တခါန့ၣ် အိၣ်ဝဲဒၣ်လၢ FBI အစုပူၤ, FBI ခဲအံၤန့ၣ် အဝဲသ့ၣ်ဃိထံသ့ၣ်ညါဒ်တၢ်မူတခါအံၤ, ဒီးအဝဲသ့ၣ်ညီနုၢ်န့ၣ် တရၤလီၤဝဲဒၣ် ဒ်သိးတၢ်အုၣ်ကီၤလၢ video မ့ၢ်ဂ့ၤ တၢ်အုၣ်ကီၤတမံၤမံၤမ့ၢ်ဂ့ၤ ဒ်န့ၣ်ဘၣ်အဃိသတးန့ၣ်နီၤ တဲဝဲဒၣ်လၢနီၤ အဝဲ တအိၣ်ဒီးတၢ်ခွဲးတၢ်ယာ်လၢကရၤလီၤဝဲဒၣ် video လၢပၢၤကီၢ်အ body cam ဒိဃာ်တဖၣ်ဘၣ်မ့ၢ်နီၤ. အဃိသတးန့ၣ် တဲဒၣ် ဘၣ်သ့ၣ်သ့ၣ်လၢအဝဲန့ၣ် ပှၤထီၣ်ခီသ့အီၤဒ်န့ၣ်နီၤ video ခါန့ၣ် ပှၤကပျးလီၤဝဲလၢ court room ပူၤ, ဘၣ်ဆၣ်ဒီးတၢ်မူမ့ၢ်ဝံၤန့ၣ် မ့ၢ် FBI ကရၤလီၤဝဲတရၤလီၤဒ်န့ၣ် ကိးဝဲဒၣ်လၢ FBI အစုပူၤလီၤနီၤ. ဒီးအဝဲန့ၣ် မ့ၢ်ဒၣ်တၢ်ကစီၣ်စှၤကိးလၢတနံၤညါအံၤ, ဘၣ်ဃးလၢတၢ်ကစီၣ်အခါဃၢၤလၢကျိၣ်ဂ့ၤစ့ဂ့ၤလၢတၢ်မၤစၢၤခံဘျီဘျီသ့ၣ် တၢ်ကစီၣ်လီၤဟူလီၤဆီတအိၣ်ဒံးဘၣ်အဃိသတးန့ၣ် ယတစဲးတဲဒ်နီတမံၤဘၣ် ဘၣ်ဃးတၢ်ခါန့ၣ်နီၤ. ဘၣ်ဆၣ်ဒီးဒ်ညီနုၢ်အသိးလီၤ ယမ့ၢ်ထံၣ်လၢ Senate က့ၤအိၣ်ဖှိၣ်ဂ့ၤနီၤ ဘျီၣ်ဒိၣ်ထါခီက့ၤအိၣ်ဖှိၣ်ဒီး အဝဲသ့ၣ် က့ၤအိၣ်ဖှိၣ်ဒီး မ့ၢ်ဆၢတဲာ်တၢ်ဒ်လဲၣ်ဒ်လဲၣ်အီၤန့ၣ် ကစဲးတဲပျးသုနီၤ. Okay ဒီးခဲအံၤန့ၣ်နီၤ ခီဖျိလၢတၢ်ကဆၢကတီၢ်လဲၤယံာ်တစဲးအဃိန့ၣ် ယက break ဝဲဒၣ် 5 minutes မ့ၢ်ဝံၤယကဟဲက့ၤန့ၣ် ကတဲပျးသုဘၣ်ဃးဝဲဒၣ်ဒီး ပှၤထူလံၤဖိအတၢ်ဆဲးတၢ်လၤတချုးပှၤ ဝါဖံးဖိကလၤဝါ ပှၤယူရပၤဖိဟဲတုၤဒ်လၢကီၢ်အမဲရကၤဘၣ်နီၤ. အဃိသတးန့ၣ်နီၤ သုမ့ၢ်စိတ်ဝင်စားဒီးအိၣ်ခိးဒိကနၣ်တက့ၢ်နီၤ.